ကဲ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel. တနံၤညါအံၤဟီဒုး လါယူၤထီၣ် 1 သီလၢယအိၣ်မးနီၤ, ယူၤထီၣ် 1 သီ, ယူၤထီၣ် 1 သီခဲအံၤဟါလီၤခီနီၤ, ပကတဲလိာ်သးတၢ်ကစီၣ်တဘိ. တၢ်ကစီၣ်တဘိအံၤန့ၣ် ယကတဲဝဲဒၣ် ဘၣ်ဃးဝဲဒၣ်တၢ်အိၣ်ဖှိၣ်မးနီၤ, တၢ်အိၣ်ဖှိၣ်လၢမဟါကအု စင်္ကာပူၤ အကဲ ဖိတ် case နီၤ, ဖိတ် case ခီဒီး ယကလဲၤဟံးဝဲဒၣ် information တခါ အဝဲတဲဒၣ်မနုၤလဲၣ်ဖဲ Shangri-La Dialogue နီၤ, Shangri-La Dialogue တၢ်အိၣ်ဖှိၣ်လၢစင်္ကာပူၤမဟါန့ၣ် အမဲရကၤပျဲလီၤဝဲဒၣ်အပှၤနီၤ, Donald Trump ပျဲလီၤဝဲဒၣ်အပှၤလၢ defense အခိၣ်ဂၤမးနီၤ, Pete Hegseth ဂၤအံၤန့ၣ် defense minister, defense minister ဂၤလဲၤလီၤတဲဒၣ်မနုၤလဲၣ်နီၤ, ဖဲန့ၣ် မ့ၢ်တဲန့ၣ် လၢတၢ်အိၣ်ဖှိၣ်ပူၤန့ၣ် တဲအါလိာ်သး အ့ၣ်လိာ်သးမးနီၤ, တရူးဒီးအမဲရကၤ တရူးဒီးအမဲရကၤန့ၣ် အဝဲအ့ၣ်လိာ်သးလၢတၢ်အိၣ်ဖှိၣ်မဟါမး တဲဒ်န့ၣ် အဲနီၤ, တၢ်တဂၤအံၤအကဲဝဲဒၣ် အမဲရကၤ defense minister, ကီၢ်အမဲရကၤ defense တၢ်ဒီသဒၢအခိၣ်ဂၤအံၤမးနီၤ, ကီၢ်သုးတၢ်ဒီသဒၢအခိၣ်ဂၤအံၤမးနီၤ, Pete Hegseth တဂၤအံၤ, ပှၤကညီကိးဝဲဒ်လဲၣ် ယကိးတဘၣ်ဘၣ် defense မးနီၤ, ဘၣ်ဃးလၢ သုးတၢ်ဒီသဒၢထံကီၢ်အခိၣ်မးနီၤ, defense minister တဂၤအံၤန့ၣ် အဝဲလဲၤလီၤဝဲဒၣ်တၢ်အိၣ်ဖှိၣ်လၢ Shangri-La Dialogue in Singapore မဟါန့ၣ်နီၤ, တၢ်အိၣ်ဖှိၣ်တသီခံသီညါဒီး ဖဲန့ၣ်တဲအါလိာ်သးဒီးတရူး, ဒီးတဲတဲတဲဖဲန့ၣ် အဝဲ Pete Hegseth န့ၣ် မ့ၢ်ဝဲဒၣ်ပှၤတဂၤလၢ အထီၣ်ဝဲဒၣ် အမဲရကၤ defense minister သီသီဖိလီၤနီၤ, မၤတၢ်န့ၢ် 3 လါ 4 လါဒီး အဝဲလဲၤဘၣ်တၢ်အိၣ်ဖှိၣ်လၢ Asia လၢအဝဲလၢ Singapore န့ၣ် မ့ၢ်တၢ်ဆိကတၢၢ်တဘျီစ့ၢ်ကီးဒီး အဝဲလဲၤကတိၤတၢ်ဒူဒူဟ့ဟ့လီၤ, ဒ်သိးလၢအပူၤကွံာ် အဝဲသ့ၣ်လဲၤထီၣ်တၢ်အိၣ်ဖှိၣ်လၢ န့ၢ်ဘၣ်ဝဲဒၣ်လီၢ်လၤဝံၤလီၢ်ခံ လဲၤထီၣ်တၢ်အိၣ်ဖှိၣ်လၢ Europe နာ်က့န့ၣ် လဲၤလၢပှၤထံပှၤကီၢ်န့ၣ် တဲတၢ်ဒူဟ့ဟ့လီၤမးနီၤ, တၢ်ဘၣ်ဃိဒီးပာ်သးယၤအမဲရကၤနီၤ, I'm American အဃိသတးန့ၣ်ဒီး အဝဲလဲၤခဲခဲတဘျီလဲၤတၢ်အိၣ်ဖှိၣ်လၢ Singapore နာ်က့န့ၣ် တဲတၢ်ဒူဒူဟ့ဟ့လၢတပာ်န့ၢ်ဝဲဒၣ် ပှၤထံကစၢ်ကီၢ်ကစၢ်လၢမုၢ်ထီၣ်တဖၣ်န့ၣ် နီတဂၤဘၣ်, လီၤဒူလီၤဟ့သး ပကတဲခဲကအုမးနီၤ, ဒီးဘၣ်မနုၤဃိလဲၣ် ယၤအမဲရကၤမ့ၢ်ဧါ အဃိသတးန့ၣ်ဒီး ဖဲန့ၣ်တနံၤညါအံၤန့ၣ် တရူးန့ၣ် တဲဆၢဝဲဒၣ်ကလီၤနီၤ, ဖဲလၢတၢ်အိၣ်ဖှိၣ်ပူၤန့ၣ် တဲအါလိာ်သး ဘၣ်ဆၣ်န့ၣ် မုၢ်ဆ့ၣ်ထီၣ်န့ၣ်နီၤ အဝဲဒၣ် Xi Jinping ဒုးပလီၢ်က့ၤဝဲဒၣ်အမဲရကၤဒ်လဲၣ်နီၤ, တဲဝဲဒၣ်ကအံၤနီၤ, ခီပညီတခဲန့ၣ် တရူးန့ၣ် ဒုးပလီၢ်က့ၤဒီးအမဲရကၤန့ၣ်လၢ တဂဲၤလိာ်ကွဲဝဲဒၣ်ဒီးမ့ၣ်အူနီၤ, ခီပညီ တၢ်ဂ့ၢ်တထံၣ်န့ၣ် ဘၣ်ဃးဝဲဒၣ်လၢ ခဲခဲ Taiwan နီၤ, ပမ့ၢ်တဲလဲၤတဲက့ၤန့ၣ် အဝဲလဲၤ ပမ့ၢ်တဲတရူး အတၢ်ဘၣ်ဂံာ်ဂူာ်ဒီးအမဲရကၤတၢ်ဘၣ်ဂံာ်ဂူာ်လၢမုၢ်ထီၣ်န့ၣ် အကဲ တၢ်ဂ့ၢ်အမိၢ်ပှၢ်န့ၣ် အကဲဝဲဒၣ် Taiwan လီၤမးနီၤ. အဃိသတးန့ၣ်ဒီး ဖဲန့ၣ် တရူးတဲဝဲဒၣ်လၢ ယဒုးပလီၢ်နၤ အမဲရကၤနီၤ, ပလီၢ်နသးလၢ နဂဲၤန့ၣ်မ့ၣ်အူန့ၣ်လီၤ, ဒီးမ့ၣ်အူဒုးဂဲၤတဂဲၤဂဲၤစုကိၢ်သွး မၤတပ့ၢ်ဘၣ်. ဒီးအန့ၣ်တခါ ခဲခဲ ယကတဲဝဲဒၣ်တစဲးဖိလံ Elon Musk ယကတဲ ယကတဲဆိဝဲလၢတၢ်အိၣ်ဖှိၣ်လၢအဝဲဒၣ် Shangri-La Dialogue တၢ်အိၣ်ဖှိၣ်မးနီၤ. အဝဲအံၤ Pete Hegseth လဲၤကတိၤလီၤတၢ်နီၤ IISS ကဲတဲဒၣ်မနုၤလဲၣ် တဲဒၣ်မနုၤလဲၣ်န့ၣ် တဲဝဲဒၣ်က့မးနီၤ, တၢ်ခဲခဲအံၤန့ၣ် ပကတဲအီၤလၢ ပကတဲအီၤလၢ ပကတဲအီၤလၢညီညီဖိလၢပနၢ်ပၢၢ်ညီလီၤမးနီၤ. ဘၣ်မနုၤဃိလဲၣ် အတဲတၢ်ဂ့ၢ်တၢ်ကျိၤန့ၣ် ဒီဒူၣ်အဝဲသ့ၣ်ဘၣ်ဃးလၢ ခဲခဲန့ၣ် အဝဲအမဲရကၤန့ၣ် တၢ်ဂ့ၢ်တမံၤတမံၤန့ၣ် အဝဲသူဝဲဒၣ်ထံရူၢ်ကီၢ်သဲး အဝဲ ခီပညီအဝဲမ့ၢ်သးကမၤတၢ်တမံၤမံၤန့ၣ် အဟံးဝဲအခီၣ်တဃာ်လၢထံရူၢ်ကီၢ်သဲးလၢ အအဲၣ်ဒိးဘံၣ်ဒီး အဲၣ်ဒိးဆီၣ်သနံးဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် ပတုၤလၢခဲခဲအံၤကီၢ်အမဲရကၤန့ၣ် ကွၢ်စၢ်ပှၤကၠိဖိန့ၣ်မးနီၤ. ပမ့ၢ်တဲဝဲ ပမ့ၢ်တဲဝဲဒၣ်လၢ တလဲၣ် မ့ၢ် နိုင်ငံရေး စီးပွားရေး ပညာရေး လူမှုရေး န့ၣ် အလဲၤလၢအ line ဒၣ်ဝဲလီၤမးနီၤ. သနာ်က့ ခဲခဲအံၤဟီဒုး တၢ်တမံၤဂ့ၤတမံၤဟီဒုးန့ၣ် အမဲရကၤဟီဒုး အဝဲ တွံၢ်နုာ်ဝဲဒၣ်လၢထံရူၢ်ကီၢ်သဲးပူၤခဲလၢာ်လီၤ. အဝဲပံၤပူၤဒၣ်ကွၢ်ဒ်သိးလၢ Harvard University နီၤ, ကၠိကီၢ်ဒီးပှၤကၠိဖိလၢကီၢ်အမဲရကၤ college ကၠိဖိသ့ၣ်တဖၣ်န့ၣ်က့ အနီၢ်ကီၢ်အဝဲသ့ၣ်တဘၣ်ဃး နိုင်ငံရေး ဘၣ်, ဘၣ်ဆၣ်သနာ်က့ Donald Trump တွဲန့ၢ်အီၤဒီကရူၢ်ဒီကီၢ်လၢပှၤတရၢန့ၣ် ပၣ်ဃုာ်ဝဲဒၣ်ဒီး မၤသကိးတၢ် policy ဒီး Communist Party တရူးအဃိသတးန့ၣ်ဒီး လၢလၢကၠီဒီးဒ်သိးပတဲန့ၣ် ခဲခဲန့ၣ် တၢ်စးထီၣ်ထုးက့ၤဝဲဒၣ်တရူး ပှၤကၠိဖိသ့ၣ်တဖၣ်န့ၣ် အ visa ကယီကယီကယီ ကထုးဝဲပှဲၤ ခဲလၢာ်ကထုးဝဲပှဲၤဂၤလၢကပာ်တ့ၢ်မုၢ်ဂၤလၢတပတသ့ၣ်ညါဘၣ်, ဒီးဂဲၤဝဲဒၣ်အဖၢမုၢ်လီၤ. ဒီးတဘျီညါန့ၣ်က့န့ၣ် အဝဲလဲၤလီၤဝဲဒၣ်ဆူ Pete Hegseth လဲၤကတိၤတၢ်လၢ Shangri-La Dialogue လၢအဝဲဒၣ် Singapore အံၤန့ၣ်လီၤ. အဝဲတဲဝဲဒၣ်တၢ်ဂ့ၢ်တခါလၢဘၣ်ဃးလၢ Taiwan န့ၣ် confirm ခီပညီ န့ၢ်ဘၣ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးလၢ တၢ်တခါအံၤပတဲဘျုးဘျီလၢအပူၤကွံာ် တဲဝဲဒၣ်လၢအမဲရကၤန့ၣ် တဲဝဲဒၣ်လၢတရူးန့ၣ် ကဒုးဝဲဒၣ် Taiwan လၢဆိချ့လီၤ ဘၣ် 2027, 28 တတုၤဘၣ် နီၢ်ကစၢ် 26, 27 ခဲမိၢ်ခဲဒီးဟိဘၣ်နီၤ တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် Pete Hegseth တဲဝဲဒၣ်လၢ မ့ၢ်ကအုမးနီၤ အမဲရကၤ defense minister ဂၤန့ၣ် တဲဝဲဒၣ်လၢ အမဲရကၤတပျဲဝဲဒၣ်တရူးန့ၣ် ကဘၣ်ဒုးဝဲဒၣ် Taiwan ဖဲလၢ Donald Trump ပၢဒၣ်အဆၢကတီၢ်အစိၤအံၤဘၣ်န့ၣ်လီၤ တဲဝဲဒၣ်ကန့ၣ် တဲဝဲဒၣ်ကန့ၣ်အဖီခိၣ်န့ၣ်ဒီး ပကတဲန့ၢ်လိာ်သးအလဲၤက့ၤ ဘၣ်မနုၤဃိလဲၣ် ဆၢကတီၢ်ဖဲလၢ Donald Trump မ့ၢ်ပၢတၢ်န့ၣ် ပၢတၢ်အစိၤအံၤန့ၣ် တရူးမ့ၢ်ဒုးဘၣ်ဖုးဝဲဒၣ် Taiwan န့ၣ် အမဲရကၤနာ်က့ အမံၤလီၤသၣ်လီၤယလီၤ လၢဝဲတသ့စ့ၢ်ကီးဘၣ် ဒီး အဝဲမ့ၢ်တဲကက့ဟီဒုန့ၣ် ပကတဲလဲၣ် တပျဲဝဲဒၣ်တရူးန့ၣ် ကဘၣ်ဒုးဝဲဒၣ်လၢ Donald Trump ပၢတၢ်အစိၤဘၣ် စံးတၢ်န့ၣ်ဒီး ဝဲတဘျီ မ့မ့ၢ်ဒ်န့ၣ်ဟီဒုဒီး Donald Trump ပၢတၢ်မ့ၢ်ဝံၤဟီမး တရူးဒုးန့ၣ်ဧါ တၢ်သံကွၢ်ကအိၣ်ထီၣ်ဒီးဝဲဒၣ်မ့ၢ်ဧါ ဘၣ်ဆၣ်သနာ်က့န့ၣ် ဘၣ်မနုၤဃိလဲၣ် တၢ်အမဲာ်ညါလီၢ်ခံအိၣ်ဒီဒူၣ် behind ဘၣ်ဃးဝဲလၢ Donald Trump အ administration တၢ်ပၢတၢ်ဆှၢတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အအိးထီၣ်ကျၢၢ်လီၤကီၢ်ပူၤလဲၤတၢ်လီၢ်ဖဲလဲၣ်န့ၣ် အိၣ်ထဲအမၤပျံၤမၤဖုးဒၣ်လဲာ်လီၤ တမူတကိးသ့ၣ် အဝဲဒၣ် တမ့ၢ်လၢပထံၣ်လၢ negative ဘၣ်မ့ၢ်နီၤဒီးအနီၢ်ကီၢ်လီၤ. နကွၢ်စ့ၢ်ကီးလၢအမဲရကၤလဲၤတုၤတၢ်လီၢ်န့ၣ် ပှၤ straight ထီၣ်တဘျီဃီလီၤ. အမဲရကၤလဲၤတၢ်လီၢ်ဖဲန့ၣ်န့ၣ် ဟ့ၣ်လီၤတၢ်ကလုၢ်ဧါ မ့ၢ်တဲတၢ်မနုၤတဲမနုၤန့ၣ် ဖဲဖဲန့ၣ် ပှၤခိၣ်သၣ်ဃံဆါထီၣ်တဘျီဃီလီၤ. ပှၤတအိၣ်ဘၣ်မုာ်အိၣ်ဘၣ်ခုၣ် ပှၤ ACC ဒ်သိးလၢညါလၢၤဘၣ်နီၤ. ခဲခဲလဲၤလီၤလၢ Asia တၢ်အိၣ်ဖှိၣ် Singapore နာ်က့န့ၣ် လၢနတရၢန့ၣ် တၢ် straight ထီၣ်တဘျီဃီလီၤ. ခိၣ်သၣ်ဃံဆါထီၣ်တဘျီဃီလီၤနီၤ. ကဘၣ်မၤဒီးလီၤ. ဒီးတမၤဘၣ်ဒီးတသ့ဘၣ် ဘၣ်မနုၤနဂံၢ်စၢ်နနီၢ်ဆံး ပှၤမ့ၢ်တဲနၤမၤမၤ ပှၤမ့ၢ်ကျိၤနခိၣ်နဘၣ်အိၣ်ဃိဒိလီၤ နဂံၢ်တနၢၤဘၣ်. ဒီးခဲခဲန့ၣ် ပှၤလၢအနၢၤအမဲရကၤန့ၣ် အိၣ်တရူးအဃိန့ၣ် တရူးတပျဲကျဲဘၣ်. ပှၤလၢတပျဲကျဲဘၣ်န့ၣ်တရူးလီၤ. ဒီးဒ်သိးလၢထံကီၢ်ဖိမုၣ်ဖိဆံးအိၣ်ဝဲဒၣ်လၢ Asia သ့ၣ်တဖၣ်န့ၣ် ပှၤမ့ၢ်တဲနၤက့န့ၣ် နဘၣ်မၤဟဲလီၤ နမၤတသ့ဘၣ်နီၤ. အဝဲဒၣ် နယူတန့ၢ်တဘၣ်ယူ နလၢတန့ၢ်တဘၣ်လၢလီၤ. အဃိသတးန့ၣ် ခဲခဲန့ၣ် ဒ်သိး Singapore အဝဲ အ foreign minister တဲဝဲဒၣ်လၢတၢ်အိၣ်ဖှိၣ်ပူၤစ့ၢ်ကီး ခဲခဲန့ၣ် ဟီၣ်ခိၣ်လၢပအိၣ်မူခဲခဲန့ၣ် အတမ့ၢ်ဝဲဒၣ်ဒ်သိးလၢ ပှၤဒိၣ်န့ၣ်ဘၣ်မၤစၢၤပှၤဆံး ဝံထီၣ်လိာ်သးမၤသကိးအီၣ်သကိးလၢဟီၣ်ခိၣ်လီၤတမ့ၢ်လၢၤဘၣ်. တဂၤပှၤလၢအဒိၣ်န့ၣ် ကဟံးတၢ်စိတၢ်ကမီၤနီၤ ပှၤလၢအဆံးသ့ၣ်တဖၣ်န့ၣ် ဟူးတန့ၢ်ဘၣ် ပှၤလၢပမ့ၢ်တဲအီၤန့ၣ် ကဘၣ်မၤဝဲဒၣ်ခဲလၢာ်လီၤ. အတၢ်ခွဲးတၢ်ယာ်တအိၣ် အကလုၢ်တအိၣ်လၢၤဘၣ်မ့ၢ်နီၤ အကလုၢ်တသီၣ်လၢၤဘၣ်. အဖီခိၣ်န့ၣ်ဒီး ကဲထီၣ်ဝဲဒၣ်ထဲထံကီၢ်လၢအအိၣ်ဒီး super power သ့ၣ်တဖၣ်န့ၣ် မၤပျံၤမၤဖုးလိာ်သးဖဲန့ၣ် မၤပျံၤဃုာ်ဒီး ထံကီၢ်လၢအဆံးသ့ၣ်တဖၣ်န့ၣ်ဒီး ခဲကဲတုၤလီၤဝဲဒၣ်လၢမုၢ်ထီၣ်လံန့ၣ်လီၤ. Asia မုၢ်ထီၣ်လံန့ၣ်လီၤ. ဘၣ်မနုၤအဃိလဲၣ် Pete Hegseth တဲဝဲဒၣ်ဒ်အံၤ ခဲခဲန့ၣ် ပကတဲဝဲဒၣ် Taiwan ဒီး Pete Hegseth တဲဝဲဒၣ်လၢ President Trump ပၢတၢ်အစိၤန့ၣ် ပတပျဲဝဲဒၣ်တရူးန့ၣ် ဒုးဝဲဒၣ် Taiwan ဘၣ်. ဘၣ်ဆၣ်သနာ်က့န့ၣ် တရူးန့ၣ် အိၣ်ဝဲဒၣ်ဒီး အတၢ်ရဲၣ်တၢ်ကျဲၤ တမ့ၢ်လၢ action လၢၤဘၣ် အကဲဝဲဒၣ် ready standby လံ လၢကဒုးဝဲဒၣ် Taiwan အဃိသတးန့ၣ် ပပျဲတသ့ဘၣ်. ပျဲမ့ၢ်တသ့ဘၣ်န့ၣ် ကမၤတၢ်မနုၤလဲၣ်. တရူးတဲဝဲဒၣ်ထီဘိလီၤ ဘၣ်ဃးဝဲဒၣ်ဂ့ၢ်လၢ Taiwan န့ၣ် Taiwan ဒီးတရူးန့ၣ် အတဘၣ်ဃးဝဲဒၣ်လၢမုၢ်နုာ်နီတစဲးဘၣ်. တလိၣ်တဲလၢအဘၣ်ဃးလၢအမဲရကၤဘၣ်နီၤ အတဘၣ်ဃးဝဲဒၣ်လၢမုၢ်နုာ်ဘၣ်. မ့ၢ်တဲလၢမုၢ်နုာ်န့ၣ် တမ့ၢ်ထဲကီၢ်အမဲရကၤတဘ့ၣ်ဘၣ်. ကီၢ်ဖဲလဲၣ်တဘ့ၣ်လဲၣ်လၢအမ့ၢ်အိၣ်ဝဲဒၣ်လၢမုၢ်နုာ်န့ၣ် အတဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤလၢ Taiwan ဒီးတရူးအဘၢၣ်စၢၤဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢ Taiwan ဒီးတရူးန့ၣ် အကဲဝဲဒၣ်ဟံၣ်ဖိဃီဖိအတၢ်ဂ့ၢ် ဒီးပမ့ၢ်တဲအီၤဒ်ဒီး အဝဲမ့ၢ်က့ၤကွၢ်က့ၤလၢ မ့ၢ် history မ့ၢ် geography မ့ၢ်မနုၤန့ၣ် တၢ်တမ့ၢ်လၢတရူးထံၣ်ဝဲဒၣ်လၢ Taiwan န့ၣ် အဖိစၢ်ဒ်သိးခဲအံၤ Russia Ukraine န့ၣ် Russia ထံၣ်ဝဲဒၣ်တရူးန့ၣ် က့ၤကွၢ်က့ၤလၢ geography history အဃိန့ၣ် နလဲၤဒုး နမ့ၢ်လဲၤကွၢ်ယဲန့ၣ် ဘၣ်ထံကီၢ်ခဲအံၤန့ၣ် ဘၣ်ဒုးလိာ်သးကိးဘ့ၣ်ဒဲးလီၤ. နမ့ၢ်က့ၤကွၢ်န့ၣ်န့ၣ်မ့ၢ်နီၤ ပှၤလၢအခွဲးထုးထီၣ်က့ၤသးလၢခံအနံၣ်တၢ်သဘျ့ independence န့ၣ်န့ၣ် တၢ်ကဘၣ်လဲၤဒုးအီၤကိးဂၤဒဲးလီၤ. နမ့ၢ်ပျဲဝဲဒၣ်တၢ်ဒ်အံၤမ့ၢ်ကဲထီၣ်ဝဲဒၣ်မးမးမ့ၢ်နီၤ. အဃိသတးန့ၣ်ဒီး တကပၤန့ၣ် အမဲရကၤန့ၣ် တအဲၣ်ဒိးဝဲန့ၣ်ဘၣ်. အဃိန့ၣ်ဒီးအဝဲ the benefit လၢ Taiwan နာ်က့အိၣ်က့ၤ ဒီးတၢ်ဒီသဒိၣ်မူလၢ Taiwan ဒီးအမဲရကၤန့ၣ် အဝဲအၢၣ်လီၤတၢ်ဒီးကီၢ်ခံဘ့ၣ်လၢာ်လၢအဝဲ ပကတဲလဲၣ် အမဲရကၤန့ၣ် အအၢၣ်လီၤတၢ်ဒီး Taiwan တၢ်အၢၣ်လီၤနီၤ တမ့ၢ်အၢၣ်လီၤတယိယိဘၣ် အအိၣ်ဝဲဒၣ်ဒီး agreement နီၤ treaty ဒီးအဝဲဒၣ်တရူးအိၣ်က့ၤ Taiwan န့ၣ်အိၣ်က့ၤ ဒီးခဲခဲအံၤဒီး အဝဲဒၣ်အမဲရကၤန့ၣ် လဲၤစံၣ်လၢတရူးဘျီဘျီ လဲၤစံၣ်ဝဲဒၣ်လၢ က့ၤစံၣ်ဝဲဒၣ်လၢ Taiwan ဘျီဘျီ ဘၣ်မနုၤအဃိလဲၣ် အဝဲမ့မ့ၢ်လၢ Taiwan န့ၣ် ပကိးဝဲဒၣ်လၢ Taiwan Act မ့ၢ်နီၤ Taiwan Act န့ၣ် အဝဲဒၣ်အမဲရကၤဒီသဒၢဝဲဒၣ် Taiwan အမဲရကၤဒီသဒၢ Taiwan သနာ်က့န့ၣ် နဆိကမိၣ်တရူးမ့ၢ်ဒုးဘၣ်ဒီး Taiwan အဝဲဒၣ် အမဲရကၤကလဲၤဒုးဧါ တဒုးဘၣ်. တၢ်လၢအမဲရကၤန့ၣ် အဝဲပကတဲလဲၣ် တဘျီတခီၣ် တဘျီတခီၣ်အဝဲဒၣ်ပက့ၤဆိကမိၣ်က့ၤ ပှၤတနီၤနီၤတဲဝဲဒၣ်လၢ တၢ်လီၢ်လၢအမဲရကၤလဲၤတုၤတၢ်လီၢ်ဖဲန့ၣ်န့ၣ် အဝဲအိးထီၣ်ကိာ်ပူၤဖဲန့ၣ် လဲၤတုၤဖဲန့ၣ်န့ၣ် ပြဿနာ န့ၣ် အိၣ်ထီၣ်ဖဲန့ၣ်လီၤ. ဒီးနကွၢ်စၢကွၢ်လီၤဂာ်က့ၤ ဒီးအဝဲလၢမုၢ်ထီၣ်န့ၣ် အနီၢ်ကီၢ်အမ့ၢ်မ့ၢ်နီၤ တရူးဒီးအဝဲဟံးတၢ်စိတၢ်ကမီၤလၢမုၢ်ထီၣ်န့ၣ် အတၢ်တကပၤန့ၣ်ဘၣ်က့ၤ နာ်က့လၢအဝဲတရူးနာ်က့လၢမုၢ်ထီၣ်တခီဘၣ် ဒ်သိးပတဲမ့ၢ်အဝဲ Philippines မ့ၢ်ထံကီၢ်ဖိဆံးလၢအိၣ်ဘူးဝးတရံးအီၤမ့ၢ်ဂ့ၤ ဒီးတဘျီခီၣ်ဖၢတုၤလၢ Australia မ့ၢ်ဂ့ၤ ပီၣ်လဲၣ်ပီၣ်တြီၤသ့ၣ်တဖၣ်န့ၣ်မ့ၢ်နီၤ တဲဝဲသးတၢ်လဲၤလဲၤလီၤမ့ၢ်က့ၤ နခါဒီးပတဲတမးလၢလၢမုၢ်ထီၣ်တခီဘၣ် လၢခဲခဲ အမဲရကၤဟီဒုဒီး ခီဖျိသးလၢ number one မ့ၢ်ဧါ ဆီလီၤသုးလီၢ်ခိၣ်ချၢ ဒီးတလံလၢမုၢ်ထီၣ်လၢ Middle East လၢ Europe လၢမနုၤမတၤနီၤ လၢ Africa တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့နီၤဒုဒီး ခီဖျိသးလၢအမဲရကၤန့ၣ် ကဘၣ်ကဟုကယာ်ဝဲဒၣ်အသိၣ်မှံၤ လၢကဒီသဒၢအသိၣ်မှံၤန့ၣ် လၢဒုၣ်ဒါသ့ၣ်တဖၣ်ဒီးအကျါပၣ်ဃုာ်ဝဲဒၣ်ဒီး Taiwan တဘ့ၣ်အဃိသတးန့ၣ်လီၤ. Taiwan အဲၣ်စံးဒၣ်န့ၣ် အမဲရကၤကဘၣ်ဒီသဒၢဝဲဒၣ် Taiwan ဘၣ်ဆၣ်သနာ်က့ဒီး အမဲရကၤန့ၣ် အိၣ်ဝဲဒၣ်ဒီးတၢ်အၢၣ်လီၤလၢအၢၣ်လီၤတ့ၢ်ဝဲဒၣ်တရူးန့ၣ်လၢ အဝဲဒၣ် တၢ်လၢတရူးန့ၣ် အဝဲပကတဲလၢအ policy အိၣ်ဝဲဒၣ်ထဲတခါဧိၤလၢ one way, one way one solution လီၤ. လၢအဝဲ စံးတၢ်န့ၣ် တရူးန့ၣ် တအိၣ်ခံဘ့ၣ်ဘၣ်. ခီပညီ Taiwan န့ၣ် Taiwan ဒ်သိးပတဲန့ၣ် Taiwan န့ၣ် အကစၢ်တဲဝဲဒၣ်သးဝဲဒၣ်တမ့ၢ်တရူးဘၣ် never လီၤ အဝဲသ့ၣ်တဲဝဲဒၣ်လီၤ. ဘၣ်ဆၣ်န့ၣ် မ့မ့ၢ်လၢတရူးအီၤဒ်န့ၣ် မ့ၢ်က့ၤကွၢ်လၢ ပမ့ၢ်က့ၤကွၢ်လၢ history အမ့ၢ်မ့ၢ်နီၤ only one China လီၤ. အဝဲတရူးအိၣ်တခါလီၤ တအိၣ်ခံခါဘၣ်. ဒီးကျဲအိၣ်တဘိလီၤ ကီၢ်အိၣ်တဘ့ၣ်လီၤ တအိၣ်ခံဘ့ၣ် Taiwan တက့ တရူးတက့ တမ့ၢ်ကဲန့ၣ်ဘၣ်. လၢညါဒ်သိးအဝဲ Hong Kong ဒ်သိးလၢညါ Hong Kong ဒ်ဧါ ဘၣ်တၢ် colonize လၢအဲကလံး လၢခံလၢအဲကလံးအါလီၤက့ၤဝဲဒၣ်ဆူ တရူးကၠူပူၤဒီး လီၢ်ခံဒီးဘၣ်က့ၤပာ်ဖှိၣ်အသးဒီးတရူး နာ်က့န့ၣ် အဝဲသ့ၣ်အိၣ်ဒၣ်ဝဲလၢအကစၢ်တၢ်သိၣ်တၢ်သီလီၤဆီတစဲးဖိ သနာ်က့န့ၣ် လၢလီၢ်ခံကတၢၢ်န့ၣ် အဝဲက့ၤကဲထီၣ်ဝဲဒၣ်န့ၣ် က့ၤပာ်ဖှိၣ်အသးဒီးတရူးလီၤ. သနာ်က့ကိးဝဲဒၣ်လၢ Hong Kong သနာ်က့န့ၣ်ဒီး အဝဲတမ့ၢ်ကဒီးလၢလၢပှဲၤပှဲၤက့ဘၣ် ဒ်သိးအဝဲဒၣ် Taiwan ခဲခဲန့ၣ်က့န့ၣ် ဂဲၤလိာ်ဝဲဒၣ် ဘၣ်ဆၣ်သနာ်က့လၢလီၢ်ခံကတၢၢ်န့ၣ် one way one solution လီၤ. ဒီးအဝဲဒၣ်အမဲရကၤအၢၣ်လီၤဝဲဒၣ်တရူးန့ၣ်လၢ ကပာ်လံာ်ပာ်ကဲဝဲဒၣ်မ့ၢ်နီၤ ခီဖျိကပာ်ကဲဝဲဒၣ်လၢအမဲရကၤ sorry တရူးအတၢ် အဝဲဒၣ်အ policy အတၢ်သိၣ်တၢ်သီတခါဒၣ်ဝဲစ့ၢ်ကီး တဲအီၤဒ်တဲဒ်န့ၣ် အၢၣ်လီၤဒ်န့ၣ် ဘၣ်ဆၣ်န့ၣ် မ့ၢ်က့ၤကွၢ်လၢအကပၤတခီပၤန့ၣ် အကဲဒၣ်မၤဆဲးအဲးမၤဆဲးခွဲး လဲၤဆဲးတိထီၣ်ပှၤခံလဲၣ်လဲၣ်လီၤ. ဘၣ်မနုၤဃိလဲၣ်ခဲခဲန့ၣ် အဝဲ တဲဝဲဒၣ်လံမ့ၢ်နီၤ လဲၤတဲဝဲဒၣ်ဒ်လဲၣ်န့ၣ် ဒ်သိးလၢအမဲရကၤန့ၣ် နဘၣ်နၢ်ပၢၢ်တခါလၢအဝဲသ့ၣ်န့ၣ် တ့ဆါတၢ်စုတၢ်ကဝဲၤ ဒီးတဘျုးဘျီလၢပတဲလိာ်သးနီၤ အဝဲမၤပျံၤမၤဖုးဝဲဒၣ်ထံကီၢ်လၢမုၢ်ထီၣ်သ့ၣ်တဖၣ်န့ၣ် ဒ်သိးလၢကပှ့ၤဝဲဒၣ်တၢ်စုတၢ်ကဝဲၤန့ၣ် အိးထီၣ်န့ၢ်ဝဲကျဲမ့ၢ်မ့ၢ်နီၤ ဟံးလိၢ်န့ၣ် လီၤက့ၤဘျီစဲးဘျီစဲးန့ၣ် ဒီးတၢ်ကီလၢခဲခဲန့ၣ် ပှၤတလီၤကီတၢ်စုတၢ်ကဝဲၤအါဘၣ် ခီဖျိလၢပှၤသ့ၣ်ညါဝဲဒၣ် အဝဲ အတၢ်ဟူးတၢ်ဂဲၤခဲခဲန့ၣ် မ့ၢ်တၢ်လၢအဂၢၢ်ကျၢၤဘၣ် လီၤဆီပဒိၣ်ခဲတဖုမ့ၢ်နီၤ ဒီးအဂၤတမံၤအံၤဒုဒီး အဝဲတၢ်လၢနပှ့ၤဝဲဒၣ်အမဲရကၤကဘီယူၤသ့ၣ်ဂ့ၤ မနုၤသ့ၣ်ဂ့ၤန့ၣ် တၢ်ဂုၤတၢ်ဂၤန့ၣ် ကကိးညါန့ၣ် လၢအကဘီယူၤတခါန့ၣ်ဟီဒု အဒိတဘျီတခီၣ်ဝဲမ့ၢ်မၤဃံးနၤ မ့ၢ် sanction နၤ မ့ၢ် ban နၤန့ၣ် နကဘီယူၤတခီၣ်န့ၣ် မ့ၢ်တဟ့ၣ်နၤလၢအဘ့ဘၣ်တပၤ မ့ၢ်တဆါနၤလၢၤဘၣ်န့ၣ် ကဘီယူၤဒီတဘ့ၣ်န့ၣ် သူတသ့လၢၤဘၣ် အဒိတၢ်မ့ၢ်လိၣ်တခါဒၣ်န့ၣ် မ့ၢ်တဆါလၢတၢ်ဂ့ၢ်ကဲန့ၣ်အဃိန့ၣ် ပှၤ အမဲရကၤကဘီယူၤအဂ့ၤန့ၣ် ပှၤသ့ၣ်ညါ ဘၣ်ဆၣ်န့ၣ် ပှၤကပှ့ၤအဂီၢ်န့ၣ်ဒီး လၢန့ၣ်တရၢတကလိၣ်လိၣ်ပှ့ၤကဘီယူၤတဘ့ၣ်ဘ့ၣ်နၤတချုးမး လၢမုၢ်ထီၣ်ထံကီၢ်သ့ၣ်တဖၣ်န့ၣ်မ့ၢ်နီၤ ပတဲ Asia လၢ Asia ထံကီၢ်မ့ၢ်ဂ့ၤ ပတဲညါ news သ့ၣ်တဖၣ်န့ၣ် အဃိသတးန့ၣ်ဒီး အဝဲဒၣ်အမဲရကၤမၤဝဲဒၣ်ကဲလဲၣ်ခဲန့ၣ်မ့ၢ်နီၤ အလဲၤအိၣ်ဖှိၣ်ဝဲဒၣ်လၢ Shangri-La Dialogue Singapore အံၤန့ၣ် တယံာ်ဘၣ်န့ၣ် တရူးကဒုးဝဲဒၣ် Taiwan လီၤ. တရူးမ့ၢ်ဒုးဝဲဒၣ် Taiwan ဒီး Taiwan မ့ၢ်လီၤဝဲဒၣ်လၢတရူးအစုပူၤန့ၣ် နသုထံကီၢ်အိၣ်ဝးတရံး မ့ၢ်ဂ့ၤ အိၣ်ဘူးဝဲဒၣ်ဖဲ ဖဲမ့ၢ်ပၢၢ်တုၤလၢ ICJ ထံကီၢ်မ့ၢ်ဂ့ၤန့ၣ် သုတအိၣ်ဘၣ်တၢ်မုာ်တၢ်ဘီၣ်နီတဂၤဘၣ်. အဲၣ်ဒိးစံးဝဲဒၣ်အခီပညီကလဲၣ် အဲၣ်ဒိးစံးဝဲဒၣ်ခီပညီလဲၣ် နမ့ၢ်က့ၤကွၢ်ဃဲဃဲန့ၣ် အအိၣ်တကိးအိၣ်တကိးဖးယံာ်လံ ICJ အိၣ်ဒံးကျိာ် အဝဲမတၤလီၤ North Korea, South Korea, Taiwan အအိၣ်ဒၣ်ဝဲ အဝဲသ့ၣ်အကစၢ် ပြဿနာ ဒၣ်ဝဲ ဟံၣ်ဖိဃီ ပြဿနာ ဒၣ်ဝဲလီၤ. အပတီၢ်ညါတုၤလၢဒ်သိးလၢအဝဲဒၣ်အမဲရကၤတ့တဲဝဲဒၣ်ဒ်သိးခဲခဲအံၤလၢ အ့ၣ်ဘၣ်ပျံၤဘၣ်ဖုးညါ ခဲခဲအံၤန့ၣ် နမ့ၢ်ခဲကနံၣ်န့ၣ် အဲၣ်ဒိးတဲဝဲဒၣ်လၢခဲန့ၣ် တရူးဒုးထၣ်ဝဲမ့ၢ်န့ၣ် တရူးဒုးထၣ်မ့ၢ်န့ၣ် တရူးကဟံးသုန့ၣ် တရူးန့ၣ် အတဟးဟံးနီၢ်ကၠိပှၤကီၢ်က့ဘၣ်. ခီဖျိသးလၢ Taiwan တခါန့ၣ်ဒီး ခီဖျိသးလၢအထံၣ်ဝဲဒၣ်လၢအမ့ၢ်အတၢ်လီၤ. ဒီးအမၤဝဲ သနာ်က့ဒီးလၢ PHC ကတိၤတၢ်ဒ်အံၤအဖီခိၣ်န့ၣ် အဲၣ်ဒိးမၤပျံၤမၤဖုးဝဲဒၣ်ထံကီၢ်သ့ၣ်တဖၣ်န့ၣ် ဒ်သိးလၢကပှ့ၤအါထီၣ်ဝဲဒၣ်တၢ်စုကဝဲၤ အဃိသတးန့ၣ် တရူးဒုး Taiwan မ့ၢ်ဝံၤန့ၣ် နသုတရၢနာ်က့န့ၣ် ဘၣ်ပလီၢ်သးန့ၣ်လီၤ. အဟ့ၣ်ဝဲဒၣ်အဒိ ပုံစံ ဒ်သိးလၢ Russia Ukraine နီၤ ခဲကဲပကတဲဝဲဒၣ် Russia Ukraine တစဲး ခီဖျိသးလၢ အဝဲဟ့ၣ်ဝဲဒၣ်အဒိတစဲးဖိဒ်သိးလၢ အပူၤကွံာ်နီၤ Donald Trump administration ထီၣ်ဝံၤလီၢ်ခံနီၤ အပှၤတဂၤန့ၣ် စးထီၣ်မၤတၢ်ဖံးတၢ်မၤဒီး ဟ့ၣ်လီၤဝဲဒၣ်သိၣ်မှံၤလၢ Euro သ့ၣ်တဖၣ်န့ၣ်ဒီး NATO သ့ၣ်တဖၣ်န့ၣ် ကဘၣ်မၤအါထီၣ်က့ ဘၣ်ဃးလၢသုးတၢ်ဒီသဒၢထံကီၢ်သ့ၣ်တဖၣ်မ့ၢ်ဧါ လၢန့ၣ်တရၢဒီးမၤသးကဲဒိၣ်ဝဲတစဲးဖိန့ၣ် မ့ၢ်ဘၣ်မၤဒီးကမၤ ဘၣ်ဆၣ်န့ၣ် ကထံၣ်ထါတဘျုးနံၣ်ညါ အဃိန့ၣ် အစှၤကတၢၢ် NATO န့ၣ် 500 က့လၢနထံကီၢ်တၢ်ဟဲနုာ်န့ၣ် နကဘၣ်လဲၤပာ်ဖှိၣ်ဒီး နကဘၣ်သူဝဲဒၣ်လိၤလိၤတၢ်ဒီသဒၢနထံကီၢ်ဒီးမၤအါထီၣ်သုးသ့ၣ်တၢ်စုကဝဲၤန့ၣ်လီၤ. အမဲရကၤတဒီသဒၢနၤလၢၤဘၣ်. အဃိန့ၣ်ဒီးလၢန့ၣ်တရၢန့ၣ် စးထီၣ်မၤလံ ဒီးခဲခဲအဝဲလဲၤမၤဝဲဒၣ် လဲၤမၤဝဲဒၣ်လၢမုၢ်ထီၣ်န့ၣ် လဲၤမၤဝဲဒၣ်လၢမုၢ်ထီၣ်န့ၣ်ဟီဒုန့ၣ် လီၤဆီဒၣ်တၢ်လၢ ICJ ထံကီၢ်နီၤ မ့ၢ်တဲလၢလၢမုၢ်ထီၣ်န့ၣ် အဝဲ ဖဲန့ၣ်န့ၣ် အဝဲတရူးအီၤဒီးဟဲထီၣ်တၢ်အိၣ်ဖှိၣ်တနံၣ်ညါ အဝဲတပျဲလီၤဝဲဒၣ် အ defense လၢအခိၣ်နီၣ်ဂံၢ်တၢတဂၤဘၣ် ပျဲလီၤဝဲဒၣ်လၢခံလၢအဆံးတရၢမ့ၢ်နီၤ. ဘၣ်ဆၣ်သနာ်က့ ကတိၤလီၤသးလၢတၢ်အိၣ်ဖှိၣ်ပူၤန့ၣ် ကနၣ်ကျၢၤသးဂ့ၤဘၣ် ဒီး ခဲခဲအံၤ ပကတဲဘၣ်ဃးလၢတၢ်စုတၢ်ဝဲၤနီၤ အဝဲ တရူးန့ၣ် အ PX တဲဝဲဒၣ်ယဲန့ၣ် မ့ၢ်ဝံၤဘျီဒ်န့ၣ်နီၤ ဒ်သိးလၢ ပှၤတရၢန့ၣ် ကဘၣ်စးထီၣ်မၤအါထီၣ်အစ့ ဒီးကဘၣ်ပှ့ၤကဒီးဝဲဒၣ်တၢ်စုတၢ်ဝဲၤန့ၣ်လီၤ. တဲဝဲဒၣ်ယဲန့ၣ်မ့ၢ်နီၤ ပှ့ၤဝဲဒၣ်တၢ်စုတၢ်ဝဲၤန့ၣ်လီၤ. ဒီးလီၤတံၢ်လံခဲခဲန့ၣ် အအဲၣ်ဒိးခွဲးဖးဝဲဒၣ်လၢခဲခဲန့ၣ် တရူးန့ၣ်တဂ့ၤဘၣ် တရူးန့ၣ်တဂ့ၤဘၣ် ဒီးမ့ၢ်တၢ်လၢတရူးဒီးအမဲရကၤန့ၣ် မ့ၢ်ဝဲဒၣ် challenge အဒိၣ်ကတၢၢ်လၢအမဲရကၤအဂီၢ်လီၤ. ဒီးပတဲလိၤလိၤလီၤ တၢ်လၢအမဲရကၤန့ၣ် ပှၤခဲခဲန့ၣ် ခဲခဲန့ၣ် ပှၤလၢအပျံၤဝဲဒိၣ်ကတၢၢ်န့ၣ်တရူးလီၤ. ဘၣ်မနုၤလၢတရူးန့ၣ် develop ချ့မး လဲၤထီၣ်လဲၤထီ improve ချ့မးနီၤ အသ့ၣ်ညါဝဲဒၣ်အဖီခိၣ်န့ၣ် နကွၢ်စ့ၢ်ဝဲကျဲကိးဘိဒဲးနီၤ every way ကျဲကိးကပၤဒဲးန့ၣ် အဝဲဂုာ်ကျဲးစၢးဘျီးတံၢ်ဝဲဒၣ်တရူးအတၢ်လဲၤထီၣ်လဲၤထီ အတၢ်ဖံးအီၣ်မၤအီၣ်ကျဲ ဒီးအကဘၣ်မၤဝဲ အမ့ၢ်တမၤဝဲဘၣ်န့ၣ် တရူးကလဲၤလၢအမဲာ်ညါ အန့ၣ်ခါန့ၣ် ပနၢ်ပၢၢ်တၢ်ဟီ အဝဲဒၣ် case တခါအံၤလၢအမဲရကၤဂဲၤလိာ်ဝဲန့ၣ် ဒီးလၢအဝဲတကပၤန့ၣ် တကမၣ်ဘၣ်လီၤ. ဘၣ်မနုၤဃိန့ၣ် မ့ၢ်က့ၤကွၢ်ခဲအံၤနီၤ တၢ်လၢအပံးဝဲသ့ၣ်န့ၣ် ပံးဝဲခဲလၢာ်လီၤ. ပတုၤလၢစံးဘှါယဲအကျဲ cyber technology နီၤ စံးဘှါယဲတၢ်ခိတၢ်သွဲ ဒီးခဲခဲဒီး မ့ၢ်လၢတၢ်ဒုးတၢ်ယၤတခါလီၤ အဝဲအိးထီၣ်ကျၢၢ်လီၤအကိာ်ပူၤတဘူၣ်ဘၣ်. ဘၣ်မနုၤဃိလဲၣ် တၢ် ဒ်သိးပတဲသးပူၤကွံာ်ဝဲလၢအတ ready ဒံးဘၣ်နီၤ လၢမ့ၢ်ဘၣ်ဒုးတခါန့ၣ် သနာ်က့မ့ၢ်လၢ တၢ်ဟးဆဲးတိ တၢ်ဟးဆဲးခွဲး တၢ်မနုၤန့ၣ် အမဲရကၤမၤဝဲမုာ်ဘၣ်ဖုးလီၤခဲ ဒီးလၢတၢ်အိၣ်ဖှိၣ်လၢ Shangri-La Dialogue ခဲခဲန့ၣ်က့န့ၣ် တဲဝဲဒၣ်ဒ်န့ၣ်မ့ၢ်နီၤ အဃိန့ၣ် နသုတရၢန့ၣ် တအိၣ်ဘၣ်တၢ်မုာ်ဘၣ် အဃိန့ၣ် မၤအါထီၣ်က့ၤ ဆၢကတီၢ်ဘၣ်လံ နသုကဘၣ်မၤအါထီၣ်က့ၤန့ၣ်လီၤ. တဘျီတခီၣ်ယဆိကမိၣ် ယက့ၤ တၢ်ဘၣ်မနုၤဃိလဲၣ် တၢ်ယကနၣ်တၢ်ကစီၣ်နံၣ်ပှဲၤလါပှဲၤလီၤ တၢ်ဂ့ၢ်တၢ်ကျိၤမတၤ ယသ့ၣ်ညါထွဲအါထီၣ်အါထီၣ်ဒီး ယဆိကမိၣ်ဒီး ဘၣ်မနုၤဃိလၢ အဘၣ်လဲၤတဲဝဲဒၣ်ဒ်သိး ပတုၤလၢ ASEAN ထံကီၢ်သ့ၣ်တဖၣ်န့ၣ်လဲၣ်မ့ၢ်နီၤ Asia ထံကီၢ်မုၢ်ထီၣ်သ့ၣ်တဖၣ်န့ၣ်န့ၣ် ဒီးအသိၣ်မှံၤဒ်အမ့ၢ်လၢအပူၤကွံာ်ဟီဒ်န့ၣ် အဝဲဒ်သိးလၢ Taiwan မ့ၢ်ဂ့ၤ South Korea မ့ၢ်ဂ့ၤ Philippines မ့ၢ်ဂ့ၤ ဒီးယိၤကီၢ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဟီဒ်န့ၣ် အါတက့ၢ် မၤစၢၤဝဲက့က့သ့ၣ်တဖၣ်န့ၣ် နမ့ၢ်တဲန့ၣ် လၢအမဲရကၤကီၢ်န့ၣ် တစဲးဖိလီၤ နၢ်သ့လီၤ ဘၣ်ဆၣ်လၢဒူၣ်န့ၣ် ဒိးတၢ်မၤစၢၤန့ၣ် မ့ၢ်တၢ်လၢအဂ့ၤဒိၣ်မး ဘၣ်ဆၣ်န့ၣ် နမ့ၢ်ကွၢ်န့ၣ် တစဲးဖိလီၤမးလၢအမဲရကၤကီၢ်န့ၣ် အမၤဘၣ်တၢ်အဂ့ၤလီၤ ဘၣ်ဆၣ်န့ၣ်ခဲတမ့ၢ်လၢၤဘၣ်. အဃိန့ၣ် PX တဲဝဲဒၣ် နသုမ့ၢ်အဲၣ်ဒိးဒီသဒၢလီၤနသုသးခါဆူမဲာ်ညါန့ၣ် တဲဝဲဒၣ်လၢ အဝဲဒၣ်ခီပညီ နကဘၣ်ဒီသဒၢလီၤကစၢ်သးလီၤ လၢတရူးလီၤနီၤ ခဲန့ၣ် တရူးကဲပှၤအၢပှၤသီ အဃိသတးန့ၣ်ဒီး တဲဝဲဒ်န့ၣ် ဘၣ်ဆၣ်သနာ်က့ တမ့ၢ်လၢအကလဲၤဒီသဒၢဘၣ် အဃိန့ၣ် သုဘၣ်မၤအါထီၣ်ကျိၣ်စ့ အဝဲတဲဝဲဒၣ် လဲၤတဲဝဲဒၣ်သးလၢပှၤကပျံၤပှၤကဖုးဒၣ်ဘျီဒ်န့ၣ် တမ့ၢ်လၢအဝဲက ပကတဲလဲၣ် အကလဲၤဒီသဒၢပှၤညီတမ့ၢ်ဘၣ်. အဝဲတဲဝဲဒၣ်ဒ်န့ၣ်လဲၣ် နသုကဘၣ်မၤအါထီၣ်စ့ နသုကဘၣ်ပှ့ၤအါထီၣ်တၢ်စုတၢ်ကဝဲၤန့ၣ်လီၤ. အဃိသတးန့ၣ်ဒီး လီၤတံၢ်လံ ပှၤမ့ၢ်လဲၤပှ့ၤတၢ်စုကဝဲၤဒီး အဝဲကဆါဘၣ်တၢ်စုတၢ်ကဝဲၤလီၤမ့ၢ်ဧါ. အဃိန့ၣ်တဲဝဲဒ်န့ၣ်ဘၣ်လၢ မၢဝဲဒၣ်လၢပှၤမၤအါထီၣ်စ့ ဒီးပှၤကစၢ်ဘၣ်ပှ့ၤတၢ်စုတၢ်ကဝဲၤ ဒီးပှၤကစၢ်ဒီသဒၢလီၤသးလီၤ တဲဝဲဒၣ်ဒ်န့ၣ် အဃိဒီးလၢနဒိၣ်န့ၣ်တၢ်မၤအါထီၣ်လံနီၤ ထံကီၢ်လၢမုၢ်ထီၣ်သ့ၣ်တဖၣ်န့ၣ် ပတုၤလၢ ASEAN ထံကီၢ်နီၤ နာ်က့န့ၣ်ဒီး မ့ၢ်တဘၣ်လီၤဖိဒ့လီၤသးဒီးတရူးအါဘၣ်နာ်က့ဒီး ကဘၣ်အိၣ်လၢတၢ်ပလီၢ်သး နာ်က့ နမ့ၢ်က့ၤကွၢ်ထံကီၢ်ဖိဆံးလၢမုၢ်ထီၣ်သ့ၣ်တဖၣ်ဒီး တရူးန့ၣ် လဲၤထိၣ်သတြီၤတဘၣ်ဘၣ်မ့ၢ်နီၤ ဒီးအဝဲဒၣ် ပတဲဝဲဒၣ်လၢတရူးဝဲန့ၣ် လၢမုၢ်ထီၣ်န့ၣ် အကဲဝဲဒၣ် super power country လၢ ကဟုကယာ်စ့ၢ်ကီးဝဲဒၣ်အသိၣ်မှံၤတကပၤက့ၤ သနာ်က့ဒီးလၢအဒုၣ်အဒါဒီးအိၣ်စ့ၢ်ကီးက့ၤ ဒီးအဒ်သိးလၢ ကီၢ်မုၢ်နုာ်မ့ၢ်ဂ့ၤ ကီၢ်ယူရိၤမ့ၢ်ဂ့ၤလီၤမ့ၢ်နီၤ ဒ်သိးပတဲန့ၣ် အဝဲတရူးန့ၣ် အဝဲဟံးတၢ်ဒိၣ်စိဒိၣ်ကမီၤဝဲဒၣ်လၢမုၢ်ထီၣ်တခီပၤ တဲဝဲဒၣ်ဒ်အံၤအဖီခိၣ်ဒီး ဒ်သိးပတဲထံကီၢ်သ့ၣ်တဖၣ်န့ၣ် ကဘၣ်စးထီၣ်ဆိကမိၣ်ဝဲဒၣ်လီၤ. ဖဲဖဲန့ၣ် အဝဲဒၣ်တရူး defense အခိၣ်နီၤ တမ့ၢ်လၢတၢတဂၤဘၣ် ပျဲလီၤဝဲဒၣ်လၢခံဂၤဒီး ကိးဝဲဒၣ်ဒီးမံၤ ကိးတဘၣ်ဘၣ်တရူးကျိာ်နီၤ တဲဝဲဒၣ်လၢ အသံကွၢ်တၢ် Pete Hegseth မ့ၢ်ဝဲဒၣ် လၢပကိးဝဲဒၣ် Quad Four မ့ၢ်နီၤ အဝဲဒၣ်အမဲရကၤန့ၣ် တ့ထီၣ်ဝဲဒၣ်အသိၣ်အမှံၤလၢ မုၢ်ထီၣ် Indo-Pacific နီၤ Indo-Pacific န့ၣ် အိၣ်ဝဲဒၣ် India, Australia, America ဒီး မ့ၢ်ကီၢ်မတၤတဘ့ၣ်ဒီးလၢယသးပ့ၤနီၣ်တက့ၢ် Australia, America, India တရူးဒုးတပၣ်ဘၣ် ယသးပ့ၤနီၣ်လၢအိၣ်ဝဲဒၣ်လွံၢ်ဖုမ့ၢ်နီၤ အိၣ်တဖု အတခါန့ၣ် အကဲဝဲဒၣ် ပကတဲအဖှဲးမ့ၢ် တ့ထီၣ်ဝဲဒၣ်အဖှဲး ဘၣ်ဆၣ်သနာ်က့ မ့မ့ၢ်လၢ ASEAN န့ၣ် အတဘၣ်ဃးလၢ ASEAN ဟီဒ်န့ၣ် အတဘၣ်ဃးဝဲဒၣ်လၢအမဲရကၤအဖှဲးဘၣ်. အဃိန့ၣ် တရူးသံကွၢ်အီၤ နတဲဒ်အံၤ နတဲဒ်နုၤ နတဲမနုၤ နတဲမတၤ နတဲလၢတရူးန့ၣ် ကဒုးဝဲဒၣ် Taiwan ကန့ၣ် ထံကီၢ်လၢအိၣ်ဘူးဝဲတရူးဖံသ့ၣ်တဖၣ်န့ၣ် ဘၣ်ပလီၢ်သးဘၣ် မနုၤဘၣ်မတၤသ့ၣ်ဖီခိၣ်န့ၣ် တရူးမ့ၢ်ဒုးဝဲဒၣ် Taiwan သပှၢ်ကတၢၢ်န့ၣ် ဒီးတရူးမ့ၢ်ဒုးဝဲဒၣ် ASEAN ထံကီၢ်သ့ၣ်တဖၣ်န့ၣ် ပှၢ်တၢၢ်န့ၣ် အမဲရကၤကဟဲဒုးကဧါ. ဖဲဖဲန့ၣ် အဝဲတရူးသံကွၢ်ဝဲဒၣ် Pete Hegseth န့ၣ် Pete Hegseth တဲဝဲဒၣ် ပရၤလီၤဝဲဒၣ် we spread our army နီၤ ပရၤလီၤဝဲဒၣ်ပသုးန့ၣ် တလံလၢမုၢ်ထီၣ်အီၤဖဲလဲၣ်ဖဲလဲၣ်နီၤ. အဃိန့ၣ် တၢ်မ့ၢ်ကဲထီၣ်သးဝဲဒ်န့ၣ်ဒုး လီၤတံၢ်လီၤ တဲဝဲဒၣ်ကဲန့ၣ် နာ်က့န့ၣ် ဆိကမိၣ်ကမၤ ယဆိကမိၣ်ဒီးတညီဒိၣ်ဒိၣ်ဘၣ် ဘၣ်မနုၤဃိလဲၣ် တၢ်ခဲခဲအံၤဒုးလၢ ပကတဲလဲၣ် Pete Hegseth အီၤဒုး ဟူးဂဲၤဝဲဒၣ်တခီပၤက့နီၤ တၢ်ကလုၢ်လီၤလၢအဝဲကဘၣ်လဲၤ ကဘၣ်တဲတၢ်မနုၤ ကဘၣ်မၤတၢ်မနုၤ တကပၤန့ၣ်ဒီး အဝဲဆီၣ်သနံးဝဲဒၣ်တၢ်ခဲလၢာ်ခဲဆ့န့ၣ် လၢဟံးဝဲဒၣ်လၢထံရူၢ်ကီၢ်သဲးအန့ၣ် ဒီးတဲဝဲဒၣ်လၢ အဝဲဒၣ် China Communist Party န့ၣ် မ့ၢ်ဝဲဒၣ်တၢ် challenge အဒိၣ်ကတၢၢ်လၢ ပဝဲဒၣ်အဂီၢ်န့ၣ်လီၤ. မ့မ့ၢ်လၢအဂီၢ်ဒုးကဘၣ်, မ့မ့ၢ်လၢပဝဲဒၣ်အဂီၢ်လၢမုၢ်ထီၣ်န့ၣ်ဒုး ယကနၣ်တဘၣ်အါဘၣ်. ထံကီၢ်လၢမုၢ်ထီၣ်အါတက့ၢ် အဲၣ်ဘၣ်ကွံဘၣ်တရူးလီၤဒီး တရူးအဲၣ်ဘၣ်ကွံဘၣ်စ့ၢ်ကီးလီၤ မၤသကိးတၢ်လီၤ. ထံကီၢ်လၢအဖှီၣ်ယာ်သ့ၣ်တဖၣ်န့ၣ် ဒုးဘၣ် လၢမုၢ်ထီၣ်တခီပၤနီၤ ခဲပတတဲလၢမုၢ်နုာ်ဘၣ်, ဒိးဘၣ်ဒိးန့ၢ်ဘၣ်ဝဲဒၣ်တၢ်ကဟုကယာ်တၢ်မၤစၢၤန့ၣ် အါဝဲဒၣ်လၢတရူး, အါဝဲဒၣ်လၢတရူးစ့ၢ်ကီးမ့ၢ်နီၤ. အဃိန့ၣ် တနီၤနီၤပိာ်ဝဲဒၣ်တရူးခံ တနီၤနီၤပိာ်ဝဲဒၣ်အမဲရကၤခံ, ဒီးခဲကဲခီဖျိသးလၢအမဲရကၤန့ၣ်ဒုး မၤတၢ်ခိၣ်ခိၣ်ခံခံ ခိၣ်ခိၣ်လၢ်လၢ်ကဲဖီခိၣ်န့ၣ်ဒီး အဝဲအါတက့ၢ်န့ၣ် ခဲကဲန့ၣ် ပှၤလဲၤဃၣ်ပှၤသးအါက့ၤလၢတရူးတခီပၤ. ဘၣ်ဆၣ်သနာ်က့န့ၣ် Singapore န့ၣ် တဲဝဲဒၣ်တဲာ်တဲာ်လီၤ ခဲကဲန့ၣ် တၢ်သံကွၢ်မ့ၢ်အိၣ်ထီၣ်ဝဲဒၣ်လၢယၤန့ၣ် ယမ့ၢ်ဘၣ် take ဝဲဒၣ် side မ့ၢ်နီၤ ယကဘၣ်ဃုထၢဝဲဒၣ်အမဲရကၤ မ့ၢ်ယကဘၣ်ဃုထၢဝဲဒၣ်တရူးလဲၣ်န့ၣ် ခဲကဲ Singapore န့ၣ် တဲဝဲဒၣ်လၢယတဃုထၢနီတပၤဘၣ်. ဘၣ်မနုၤဃိလဲၣ် တဲဝဲဒၣ်ပကဘၣ်ကွၢ်ဝဲဒၣ်တၢ်ဆၢတဲာ်အဂ့ၤကတၢၢ်လၢ ပနီၢ်ကစၢ်တၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. စံးတၢ်န့ၣ်ဒီး အမဲရကၤဘၣ် အမဲရကၤတမ့ၢ်လၢၤဘၣ်, တရူးမးတရူးတမ့ၢ်စ့ၢ်ကီးဘၣ်, ကဘၣ်ကွၢ်ဝဲဒၣ်တၢ်ခဲလၢာ်ထံကီၢ်ခံကပၤလဲၣ်ဒီး အဟူးဂဲၤဝဲဒၣ် အ act like the leader နီၤ, အဟူးဂဲၤလီၤဂာ်ဒ်သိးလၢခိၣ်နၢ်စဲးနီၣ်န့ၣ် ဖဲလဲၣ်တဂၤလဲၣ် လၢပထံပကီၢ်ပကဟုကယာ် ပဒီသဒၢပတၢ်ဘျုးတၢ်ဖှိၣ်ကအိၣ်စ့ၢ်ကီးအဃိန့ၣ် ပကဘၣ်ကွၢ်ဒံး မ့ၢ်လီၤစဲးခဲဒ်ဒီး အတၢ်န့ၣ်တဃုထၢဝဲနီတဂၤဘၣ် တဲဝဲက့ၤမ့ၢ်နီၤ. ဒီး Singapore ဒ်ဒီး ဘၣ်ဂဲၤလိာ်တဖၣ်နာ်က့, တၢ်လၢ Singapore ကီၢ်န့ၣ် အဝဲလီၤဆီန့ၢ်ပှၤဂၤက့, အထံအကီၢ်န့ၣ် တဒ်သိးပှၤထံပှၤကီၢ်ဘၣ်နီၤ, အဝဲ တၢ်ဟးထီၣ်လၢကီၢ်ပူၤတအိၣ်ကဲဆီဘၣ်နီၤ, လၢက့ Singapore န့ၣ် အခိၣ်နူာ်အိၣ်အဖျဲး, တၢ်လၢကီၢ် Singapore န့ၣ်မ့ၢ်နီၤ အဝဲသ့ၣ်သူခိၣ်နူာ်အဃိန့ၣ် ပၢဝဲဒၣ်ထံကီၢ်န့ၣ်န့ၣ်လီၤ. ชายอเมริกันผู้ถูกจีนคนร้าย จีนคนร้าย ဒီးတရူးန့ၣ်ပှၤအၢမ့ၢ်နီၤ, တရူးပှၤအၢလီၤ. ဒီးအခါန့ၣ် ဘၣ်ဃးလၢဖဲ case န့ၣ် လၢအိၣ်ဖှိၣ်တဲဝဲဒၣ်ကဲန့ၣ် အဃိသတးလီၤဒ်န့ၣ် သုကဘၣ်မၤအါထီၣ်က့ၤ, ဒီးသုကဘၣ်ပှ့ၤအါထီၣ်ဝဲတၢ်စုတၢ်ဝဲၤ လၢနသုကဘၣ်ဒီသဒၢလီၤနကသုကစၢ်သးန့ၣ်လီၤ. ဒီးပကကွၢ်သ့နီၤ ခဲကအုမ့ၢ်ကဒုးလိာ်သးကမၤဝဲကဲလဲၣ် ပတသ့ၣ်ညါဘၣ်. သနာ်က့ဒီးတရူးတဲက့ၤအီၤလၢခဲခဲန့ၣ် တဘၣ်ဟဲဂဲၤဒီးမ့ၣ်အူတဂ့ၤ, တၢ်ဂ့ၢ်န့ၣ် အရ့ဒိၣ်ကတၢၢ်တခါန့ၣ်လၢ Taiwan န့ၣ်လီၤနီၤ. Taiwan န့ၣ်မ့ၢ်ဝဲဒၣ်ယတၢ်ဂ့ၢ်လီၤ, တမ့ၢ်ဝဲဒၣ်နတၢ်ဂ့ၢ်ဘၣ်နီၤ, တဘၣ်ဟံးဝဲဒၣ်တၢ်ဂ့ၢ်ခိၣ်တီလၢ Taiwan ဒီးဟဲမၤပျံၤမၤဖုးဝဲဒၣ် ယၤမ့ၢ်ဂ့ၤ ဟဲမၤပျံၤမၤဖုးဝဲဒၣ်ပှၤထံကီၢ်လၢအိၣ်ဘူးသ့ၣ်တဖၣ်ဖဲန့ၣ်တဂ့ၤမ့ၢ်နီၤ, တဲဝဲဒၣ်ကဲန့ၣ်. ဒီးပကတဲလဲၣ် အဝဲ အမဲရကၤန့ၣ် လၢ President Trump အစိၤန့ၣ် အဝဲကတဲာ်ကတီၤဝဲဒၣ်က့ဒီဒူၣ်ညါလၢ အကဆါန့ၢ်ဝဲဒၣ် အကတီၤဝဲဒၣ်တၢ်စုတၢ်ကဝဲၤဒီဒူၣ်ညါလၢကဆါန့ၢ်ဝဲဒၣ် မတၤလဲၣ် Taiwan တၢ်စုတၢ်ကဝဲၤမ့ၢ်နီၤ. ဒီး Taiwan နာ်က့န့ၣ် ကဘၣ်ပှ့ၤဝဲဒၣ်လီၤ. ဒီးအမဲရကၤတဲဝဲဒၣ်လၢနမ့ၢ်လီၢ်ကီၢ်တၢ်ဒီသဒၢတဘျီညါအံၤန့ၣ် နကဘၣ်ဟ့ၣ်ဒ်သိး insurance န့ၣ်ဧါ, နဘၣ်ဟ့ၣ်စ့မးပှၤဒီသဒၢနၤလီၤ, ပှၤတဟ့ၣ်နၤ free လၢၤဘၣ်. ဒီး at least န့ၣ် ခဲခဲန့ၣ် အမဲရကၤကဆါန့ၢ်ဒီးတၢ်စုတၢ်ကဝဲၤန့ၣ် ဒီဒီထၢလီၤ. ဒီးတၢ်ဒ်န့ၣ် ပသ့ၣ်ညါလံ တမ့ၢ်ဝဲဒၣ်တၢ်လၢ ပကတဲလဲၣ် တဘၣ်ဝဲဒၣ်တရူးအသူၣ်အသးဘၣ်ဒီး တရူးတကွၢ်ကၠူၣ်ထီဘိလီၤနီၤ. အမဲရကၤသုး အမဲရကၤကဘီထီထီလီၤလီၤ ဖဲအဝဲပကိးဝဲဒၣ် Taiwan Strait န့ၣ် မ့ၢ်တၢ်ဆါမဲာ်ဘၣ်ဝဲဒၣ်တရူးဒိၣ်မး, ဒီးမၤဝဲဒၣ်ဒ်အံၤဖီခိၣ် မနုၤမတၤအဃိန့ၣ် တရူးတဲဝဲဒၣ်အံၤ တမ့ၢ်နတၢ်လီၢ်တၢ်ကျဲန့ၣ် နမၤနီၤ. ဒီးတမ့ၢ်တၢ်သီစ့ၢ်ကီးဘၣ်ဒီး ဖးယံာ်လံ ပြဿနာ ခါအံၤ ပနၢ်ဟူဝဲဒၣ်ဒုးကျိၤဒုးကျိၤဒုးကျိၤ, ဒီးဘၣ်ဆၣ်သနာ်က့ခဲခဲအံၤဒီး ခီဖျိသးလၢ မၤသးလၢ Donald Trump ထီၣ်ဝဲဒၣ်ကၠိဒီး ဆူၣ်ဒိၣ်စဲးဖိ, အဝဲဒၣ်ဟဲဝဲဒၣ် စထြီဒိၣ်စဲး တၢ်ကစီၣ်ကိးမုၢ်နံၤနၢ်ဟူထဲ ပကတဲဝဲဒၣ် hot news hot news ကိၢ်ကိၢ်လၢၤလၢၤလီၤမ့ၢ်နီၤ. အဃိသတးန့ၣ်ဒီး ပကကွၢ်မ့ၢ်ကမၤဝဲဒၣ်ကဲလဲၣ်န့ၣ်လီၤ. ခီဖျိဟ့ၣ်ဝဲဒၣ်ဒိဒ်သိးလၢ EU န့ၣ် ကဘၣ်မၤဝဲဒၣ်မ့ၢ်နီၤ. အန့ၣ်တခါ ဘျီဒ်န့ၣ် ပကတဲဝဲဒၣ်တခါလၢ ယကက့ၤကဒါဝဲဒၣ်လၢ Elon Musk တၢ်ဂ့ၢ်စဲးဖိမ့ၢ်နီၤ. ဖဲမဟါကအု ယတဲဝဲဒၣ် တၢ်ဂ့ၢ်တခါဒီး ယတဟဲကၠီဘၣ်, ဖဲမဟါကအု ယတဲဝဲဒၣ်ဘၣ်ဃးလၢ ယတဲတစဲးဖိလီၤနီၤ, ဘၣ်ဃးဝဲဒၣ်လၢ tariff လၢ judge လၢအဝဲ judicial နီၤ, ကီၢ်အမဲရကၤ federal judge န့ၣ် ဘျီထံၣ်ဃာ်ဝဲဒၣ် Donald Trump အတၢ်ထၢဝဲဒၣ်တၢ်ခိတၢ်သွဲ လၢကီၢ် 180 ဘျဲၣ် ပြးတခါတမ့ၢ်နီၤ, တဘၣ်ဃးဝဲဒၣ်လၢကါတထးဘၣ်မ့ၢ်, ကါတထးန့ၣ် တပာ်ဘၣ်လီၤဆီဆီ, တၢ်တခါန့ၣ်န့ၣ် အသီ 10 ယါန့ၣ် ပတဲန့ၣ် တအါနၣ်ရံၣ်ဘၣ်ဝံၤအလီၢ်ခံန့ၣ်နီၤ, Donald Trump အ team ဒီးအပှၤတရၢန့ၣ် appeal ဝဲဒၣ်လၢ Supreme Court ဒီးခဲခဲန့ၣ် မၤသးလၢ ပှၤဘျီးဝဲဒၣ်အကျဲတန့ၢ်ဘၣ်နီၤ, အဃိန့ၣ် Donald Trump ဆဲးလဲၤကဒီးဝဲဒၣ်အ tariff ခါန့ၣ် န့ၣ် ခီဖျိသးလၢ Supreme Court နီၤ, court လၢတၢ်ဖီခိၣ်န့ၣ် ဒီသဒၢအီၤလၢဆဲးလဲၤဝဲဒၣ်န့ၢ်ဒံးအဃိန့ၣ်, ဒီးခဲခဲန့ၣ် Donald Trump ယါဒီးဝဲဒၣ်လံနီၤ, စးထီၣ်ဒီးဝဲဒၣ်လံ, ကိးထီၣ်ဝဲဒၣ်ထံကီၢ်မံၤတဘ့ၣ်တဘ့ၣ် Canada နာ်က့ ကစးထီၣ်ဒီးလံ, Mexico ပၢၢ်တုၤလၢ Australia န့ၣ် ခဲန့ၣ် ကဘၣ်ဒီးဝဲဒၣ် 50 မျးကယၤ, Australia တဲဝဲဒၣ် မ့ၢ် 50 မျးကယၤဘျီဒုး ခီပညီ တၢ်ဆၢတဲာ်ဒုးမ့ၢ် ပကမၤကီတၢ်ပနံာ်တၢ်ကၤဒီးအမဲရကၤဒၣ်ဧါ, ပတမၤလၢၤဘၣ်ဟီဒုးန့ၣ် ပကဘၣ်မၤဝဲဒၣ်တၢ်ဆၢတဲာ်အဂ့ၤကတၢၢ်လၢပကဘၣ် ဒီသဒၢဝဲဒၣ်ပကစၢ်ထံကီၢ်က့လီၤ. ခီပညီ အဲၣ်ဒိးတဲဝဲဒၣ်လၢ အမဲရကၤထီၣ် 10 မၤ 10 ဟ့ၣ် 10 အမဲရကၤထီၣ် 50 50 အတမ့ၢ်လၢၤဘၣ်မ့ၢ်နီၤ, တၢ်န့ၣ်အတလၢလံ. အဃိသတးန့ၣ်ဒီးလၢခဲခဲန့ၣ် Canada န့ၣ် အါထီၣ်ဒီးလံ, ဒီးလၢအဂုၤအဂၤစ့ၢ်ကီးဟဲဝဲဒၣ်ဒံး ခဲကအုန့ၣ်မ့ၢ်ဘၣ်မနုၤလဲၣ် တၢ်ပျဲလီၤကဒီးဝဲဒၣ်သးတဝီန့ၣ် Donald Trump ကြော်ငြာလီၤဒီးဝဲန့ၣ် tariff ထီၣ်ကဒီးဝဲဒၣ်ဒိၣ်ထၢလီၤမ့ၢ်နီၤ, အဝဲကဆဲးလဲၤဒၣ်ဝဲဒၣ်လီၤ. အဃိန့ၣ် ထံကီၢ်လၢဆိကမိၣ် ယထူၣ်ဖျဲးလံတရၢန့ၣ် တလိၣ်မံမီၢ်ဘၣ်ဘၣ်နီၤ, ခဲခဲန့ၣ် နဘၣ်အိၣ်ကတီၤသးလီၤ, ဆၢကတီၢ်ဘၣ်လၢနဘၣ်လဲၤတဲ နဘၣ်လဲၤတဲလီၤ, ဘၣ်လၢဆၢကတီၢ်ဘၣ်လၢနဘၣ်ဟ့ၣ် နဘၣ်ဟ့ၣ်လီၤမ့ၢ်နီၤ. ဒီးခဲခဲအံၤယကတဲတခါဘၣ်ဃးလၢ Elon Musk တၢ်ဂ့ၢ်တစဲးဖိမ့ၢ်နီၤ. Elon Musk န့ၣ် ပသ့ၣ်ညါလံနီၤ အဝဲအထၢပှဲၤလံတၢ် ဘၣ်မနုၤဃိလဲၣ် ကီၢ်အမဲရကၤန့ၣ် အဝဲမ့ၢ်ငါဝဲဒၣ် ပှၤလီၤဆီ လၢ လဲၤမၤတၢ်မၤစၢၤတၢ်လၢပဒိၣ်တၢ်ဖံးတၢ်မၤန့ၣ် အဝဲ တၢ်သိၣ်တၢ်သီအိၣ်ဝဲဒၣ်လၢ120သီအဃိသတးန့ၣ်ဒီး အတၢ်ပှဲၤလံဒီး အဝဲစံၣ်လီၤဝဲဒၣ်လံ contract ပှဲၤလံအဃိသတးန့ၣ်ဒီး စံၣ်လီၤဝဲဒၣ်လံမ့ၢ်နီၤ လၢ DOGE တၢ်မၤစၢၤဝဲဒၣ် Donald Trump တဘျီညါအံၤ သနာ်က့ DOGE ဟီန့ၣ် အိၣ်ဒံးဝဲဒၣ်လၢအပှၤ ဒီးလၢအိၣ်တ့ၢ်တရၢန့ၣ် ကစဲးမၤဒံးဝဲဒၣ် မ့မ့ၢ်လၢအဝဲဟီဒုးစံၣ်လီၤဝဲဒၣ်လၢတၢ်ဖံးတၢ်မၤလံ ဒီးဖဲဖဲန့ၣ် Donald Trump ဟ့ၣ်လၤကပီၤစ့ၢ်ကီးအီၤလၢတၢ်သ့ၣ်နီၣ်တခါ လၢအဝဲဒၣ် White House အ gold key သီၣ်ခွဲးတဘိမ့ၢ်နီၤ တၢ်န့ၣ် ခီပညီကဲလဲၣ် ဒ်တသ့ၣ်ညါ ကမ့ၢ်ဆိကမိၣ်သးတၢ်သ့ၣ်နီၣ်တခါခါလီၤ သီၣ်ခွဲးတဘိဘၣ်လဲၤခွဲးမတၤလဲၣ် တကျၢၤဘၣ် ဆိကမိၣ်သးလၢတခွဲးတၢ်နီတမံၤဘၣ် ကမ့ၢ်ဝဲဒၣ်တၢ်သ့ၣ်နီၣ်တခါလၢအဝဲဟ့ၣ်လၤဟ့ၣ်ကပီၤဝဲဒၣ် Elon Musk ဟ့ၣ်လီၤတၢ်ဆၢကတီၢ်ဒီတကတီၢ်ဃီလၢ 3လါတီၢ်ပူၤ 4လါတီၢ်ပူၤလၢမၤစၢၤဝဲဒၣ် Donald Trump ဘၣ်ဃးလၢ save ဝဲဒၣ် money ဒီးတဲာ်ဝဲဒၣ်စ့လၢတလိၤ ခီပညီပှဲၤက့ၤဝဲဒၣ်တၢ်သိသ့ၣ်တဖၣ်န့ၣ်မ့ၢ်နီၤ ထံကီၢ် တၢ်မၤစၢၤလၢလဲၤဝဲဒၣ်လီၤဆီဒၣ်တၢ်ဒ်သိးလၢပကိးဝဲဒၣ် USAID နီၤ USAID ခါန့ၣ်န့ၣ် မ့ၢ်ဂ့ၤ ဒီးလၢကီၢ်ပူၤပဒိၣ် local government ပှဲၤက့ၤဝဲဒၣ်ပှၤမၤတၢ်ဖိတဂိၤတသီၣ် အသးတထီၣ်ဘၣ်အါတလၢ တမၤတၢ်ဘၣ်ကၢၢ်သံကျူသံအိၣ်လၢဒီး မၤကၠိတၢ် တၢ်မနုၤတၢ်မတၤခဲလၢာ်ခဲဆ့မ့ၢ်နီၤ ဒ်သိးလၢကစံးဘၣ်ဝဲဒၣ်အမဲရကၤ ပဒိၣ်ပပှၢ်ကျိၣ်စ့သ့ၣ်တဖၣ်အဂီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ မ့မ့ၢ်လၢအဝဲ မ့မ့ၢ်လၢ Elon Musk န့ၣ် တဲဝဲဒၣ်လၢသးတၢ်မၤဒီတကတီၢ်ညါန့ၣ်နီၤ တိာ်ဃာ်ဝဲဒၣ်လၢကမၤန့ၢ်ဝဲဒၣ်စ့လၢ ကဟဲက့ၤက့ၤကၠီၤဒၣ်ဝဲဒၣ်ကီၢ်အမဲရကၤစ့လၢ တၢ်သူအီၤတဘၣ်လီၢ်ဘၣ်ကျဲသ့ၣ်တဖၣ်န့ၣ် လၢ DOGE အရဲၣ်လီၤကျဲၤလီၤဝဲဒၣ်မၤဝဲဒၣ်န့ၣ် တိာ်ဃာ်ဝဲဒၣ်လၢအကကွဲၢ်ခံကကွဲၢ်မ့ၢ်နီၤ US dollar အကကွဲၢ်လၢခံကကွဲၢ်ညါ ဘၣ်ဆၣ်သနာ်က့ အတ reach ဝဲဒံးဘၣ်မ့ၢ်နီၤ အတၢ်တတုၤတဘၣ်ဒံးဘၣ် အတတုၤတဘၣ်န့ၣ် ခဲခဲန့ၣ်ဟီဒ်န့ၣ် မ့မ့ၢ်လၢ DOGE အတၢ်ကရၢကရိအဖှဲးတရၢန့ၣ်ဟီဒ်န့ၣ် တဲဝဲဒၣ်လၢခဲခဲန့ၣ် အဝဲသ့ၣ် ခီပညီစံးဘၣ်ဝဲဒၣ်စ့နီၤ တၢ်ဖံးတၢ်မၤတခါန့ၣ် စံးဘၣ်ဝဲစ့န့ၣ် န့ၢ်ဝဲဒၣ် အကကွဲၢ်န့ၣ် 170,000 no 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 170,000လံန့ၣ်လီၤ. အကကွဲၢ်တကလီၢ်ဒီးနွံကလး တိာ်ဝဲဒၣ်လၢအကကွဲၢ်ခံကကွဲၢ်န့ၣ် န့ၢ်ဒၣ်ထဲအကကွဲၢ်တကလီၢ်ဒီးနွံကလးဒ်န့ၣ်လီၤ. ဘၣ်ဆၣ် no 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 တမ့ၢ်တဲဒၣ်ကမၣ် Elon Musk တဲဝဲဒၣ်လၢခဲခဲန့ၣ် သးစံးဃာ်ဝဲဒၣ်စ့န့ၣ် န့ၢ်ဝဲဒၣ် အကကွဲၢ်တကလီၢ်ဒီးနွံကလး ဘၣ်ဆၣ်သနာ်က့ မ့မ့ၢ်လၢ DOGE အ team အတၢ်ကရၢကရိအပှၤမၤတၢ်ဖိတရၢန့ၣ် တဲလီၤဝဲဒၣ်လၢ စံးဝဲဒၣ်စ့န့ၢ်ဝဲဒၣ်ခဲန့ၣ် အကကွဲၢ်န့ၣ် 120,000 ဒီးမ့မ့ၢ်လၢ Atlantic သတင်းစာ ဟီဒ်န့ၣ် Atlantic သတင်းစာ ဟါန့ၣ် တဲမ့ၢ်နီၤ အဝဲတၢ်လၢ Atlantic သတင်းစာ န့ၣ် မဟါကအပြဿနာထီၣ်ဝဲဒၣ်ဘၣ်ဃးလၢ group chat ခါန့ၣ် သုမ့ၢ်သ့ၣ်နီၣ်ထီၣ်န့ၣ် အဝဲန့ၣ်တဲဝဲဒၣ်လၢ န့ၢ်ဒၣ်ထဲအကကွဲၢ်ခံကထိန့ၣ်လီၤ. အဃိန့ၣ် တလိၤလိာ်သးနီတထံၣ်ဒီး မ့ၢ်အဘၣ်ဖဲလဲၣ်ခါလၢယသ့ၣ်ညါလၢၤဘၣ်. တက့တၢ်ကစီၣ်တဲဝဲဒၣ် တဲတဂၤတမံၤ တဲတဂၤတမံၤ ဒ်သိးပတဲန့ၣ် တဘျီတခီၣ်ပတဲတဲတၢ်ကစီၣ်လၢပှၤတဲဝဲလၢ လၢဂၤတဲတမံၤ လၢဂၤတဲတမံၤ ဒ်သိးအဝဲပကနၣ်တၢ်ကစီၣ်နာ်က့ ပှၤကွၢ်တၢ်ကစီၣ်န့ၣ် လၢဂၤတဲတမံၤ လၢဂၤတဲတမံၤ တဲဝဲဒၣ်ကန့ၣ်မ့ၢ်နီၤ. ဒီးအဝဲ လၢလၢအံၤတခါနီၤ အဃိန့ၣ် အဝဲဒၣ် ကက့ၤမၤက့ၤအကစၢ်စံးဘှီယ့လီၤ. တၢ်ဘၣ်မနုၤဃိလဲၣ် စံးဘှီယ့ဘၣ်ဒိက့န့ၣ် အဝဲပာ်ကပီၤကီၢ်ဝဲဒၣ်လၢ ကီၢ်အမဲရကၤထံရူၢ်ကီၢ်သဲးအတၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်သိးပတဲန့ၣ်မ့ၢ်နီၤ ပတတဲအါလၢၤဘၣ်. ဒီးအကါဒီးဘၣ်တၢ်ဒွဲၣ်အူအီၤက့ တဆါဘၣ်လၢအါက့ဘၣ်မနုၤမတၤ သနာ်က့ခဲအံၤဒီးအဝဲကက့ၤမၤက့ၤအတၢ်ဖံးတၢ်မၤလီၤမ့ၢ်နီၤ investor ပှၤလၢအမၤသကိးတၢ်သ့ၣ်တဖၣ်နာ်က့န့ၣ် ထုးဟးထီၣ်ကွံာ်အသးဒီဒူၣ်ခီဖျိသးလၢအဝဲဒၣ် busy ဝဲဒၣ်ဒီး political နာ်က့တဘျီညါဒီးကက့ၤမၤဝဲဒၣ် full time လၢ business ဒ် ယဆိကမိၣ်သးလၢပှၤကဲဒိၣ်ထီၣ်ချ့မးနီၤ ကကဲဒိၣ်ထီၣ်ဒီးရူရူန့ၣ်လီၤ. သနာ်က့ဒီးလၢတၢ်ဂ့ၢ်လၢတခါလၢပတဲဝဲဒၣ်ခဲခဲန့ၣ် The New York Times နီၤ New York Times တၢ်ကစီၣ်တဲဝဲဒၣ်ဒ်အံၤန့ၣ်မ့ၢ်ဖးဖဲမ့ၢ်နီၤ တၢ်ခါအံၤ Elon Musk တၢ်တခါအံၤ Elon Musk တဲဝဲ post လီၤဝဲဒၣ်လၢအကစၢ် X မ့ၢ်နီၤ တဲဝဲဒၣ်ဒ်အံၤ New York Times တဲဝဲဒၣ်လၢ Elon Musk န့ၣ် အကဲဝဲဒၣ်ပှၤတဂၤလၢအသူခူသူၣ်ဝဲဒၣ် ကသံၣ်လၢပကိးဝဲဒၣ် ketamine နီၤ တၢ်လၢ ketamine န့ၣ် အကဲဝဲဒၣ်ကသံၣ်မူၤဘှီးတကလုာ်က့ ဘၣ်ဆၣ်န့ၣ်ပှၤသူအီၤလၢ တၢ်ဆါဟံၣ်ဆါဖီဒ်သိးပှၤဆါလၢအနး ဘၣ်မနုၤဃိလဲၣ် တၢ်ပှၤနမ့ၢ်အိၣ်ဝဲဒၣ်ဒီးတၢ်ဆါဒ်သိးလၢမ့ၢ် depression မ့ၢ်တၢ်ကျါန့ၣ်မ့ၢ် တရၢန့ၣ် ပှၤဘၣ်ကသူဝဲဒၣ်ကသံၣ်လၢထံဂၢၢ်သူၣ်ထံဂၢၢ်သးအကျါန့ၣ်မ့ၢ်နီၤ တၢ်တကျါန့ၣ် နသူမ့ၢ်အါတလၢနီၤ နဟးဂီၤက့ ကဘၣ်မ့ၢ်ဝဲဒၣ်လၢ doctor ဟ့ၣ်နၤလီၤ doctor ကွဲးနၤ နကြၢးသူထဲလဲၣ်တဲလဲၣ်လီၤမ့ၢ်နီၤ ဘၣ်ဆၣ်သနာ်က့ဒီး ketamine န့ၣ် အဝဲ New York Times တဲဝဲလၢ Elon Musk န့ၣ် အကဲဝဲဒၣ်ပှၤတဂၤလၢအပူၤကွံာ်န့ၣ် သူဘၣ်ဝဲဒၣ်ကသံၣ်သ့ၣ်တဖၣ်လၢ ခီပညီ သူဒ်သိးလၢအကဲ addict မ့ၢ် ဒ်သိးပှၤသူတၢ်မူၤတၢ်ဘှီးမ့ၢ်န့ၣ် ဖဲန့ၣ်ဟီဒီး Elon Musk တဲဝဲဒၣ်လၢ အဝဲဒၣ် Waxline မ့ၢ် New York Times န့ၣ် New York Times တဲဝဲဒၣ်လၢတၢ်ဒ် New York Times တဲတၢ်တခါအံၤန့ၣ်တဘၣ်ဘၣ် မ့ၢ်တၢ်လၢအကမၣ်န့ၣ်လီၤ. ဘၣ်ဆၣ်သနာ်က့ဒီး အဝဲအၢၣ်လီၤဝဲဒၣ်လၢသးသူဝဲဒၣ်ထဲလၢ prescription လၢ doctor ဟ့ၣ်သးန့ၣ်လီၤ. သူဒုသူ သူဘၣ်တမ့ၢ်ဘၣ် သူဒၣ်ပူၤကွံာ်စှၤဘျီလၢအဝဲ doctor ဟ့ၣ်ယၤမးဒီးယကြၢးသူ တုၤလၢ doctor မ့ၢ်ကွဲးဒၣ်နၤလီၤ နကြၢးသူတပှၢ်တၢၢ်လီၤတမူတကိး နမ့ၢ်တကြၢးသူဘၣ် နမ့ၢ် အဝဲဒၣ်ယံာ်ယံာ်လီၤဒီးပှၤကညီတကဲပှၤကညီလီၤ အကဲပှၤပျုၢ်လီၤ. အဃိန့ၣ်ဒီး နဆိကမိၣ်စ့ၢ်ကီး တၢ်လၢ Elon Musk န့ၣ် အမံၤလၢအဒၢးအကွၢ်ဖိကွၢ်မၤမၤတချုးဘၣ် လၢအမၤတၢ် အကိးမုၢ်နံၤအိၣ်ပှဲၤဖျၢၣ်လၢအမၤတၢ်ဒီး Tesla ဒီးအဝဲ SpaceX န့ၣ် အလဲၤမံလီၤလၢတၢ်မၤလီၢ်လီၤ. နဆိကမိၣ်ခိၣ်နူာ်ဒုးကဘၣ်မၤတၢ်တရံးအီၣ်ဝီၤဒီးဖျဲးဒံးဖးဖျဲးလံ. အဃိသတးန့ၣ်ဒီး အါစုအါဘျီဒီးကလိၣ်ဘၣ်စ့ၢ်ကီးကသံၣ်လၢကမၤစၢၤအီၤန့ၣ်လီၤ. အဃိန့ၣ်ဒီးသးသူထဲဒၣ်အဃိန့ၣ် New York Times တဲဒၣ်န့ၣ် ကမၣ်န့ၣ်လီၤ အဝဲတတူၢ်လိာ်ဝဲဒၣ်ဘၣ်နီၤ. အဃိသတးန့ၣ်ဒီး သ့ၣ်ညါလၢၤဘၣ်မ့ၢ် mental problem မ့ၢ်တၢ်တခါအံၤတဲ အဃိဒီးပှၤလၢအအိၣ်ဒၣ်ဒီး mental problem န့ၣ် အါတက့ၢ်ကဘၣ်သူဝဲဒၣ်ကသံၣ်တခါအံၤ နာ်က့ အဝဲဒၣ်အပိၢ်စၢ်ဒ်သိး fentanyl န့ၣ် fentanyl လၢအဝဲဒၣ် Donald Trump တဲဝဲဒၣ်လၢခဲအံၤ အဝဲမၤဝဲဒၣ်တၢ်ခိတၢ်သွဲ ကီၢ် Canada ဒီး ကီၢ် Mexico န့ၣ် အဟ့ၣ်ဝဲဒၣ် reason တခါလၢ ဒီးတရူးန့ၣ် ဟဲကွဲနုာ်ဝဲဒၣ် ဟဲကၠီးနုာ်ဝဲဒၣ် fentanyl တခါန့ၣ် တၢ်လၢ fentanyl နာ်က့န့ၣ် ပှၤသူဝဲဒၣ်လၢ တၢ်ဆါဟံၣ်ပူၤ မ့မ့ၢ်လၢ doctor သူဝဲဒၣ်အလီၢ်န့ၣ် လၢအလီၢ်အလီၢ် ဘၣ်ဆၣ်သနာ်က့ဟဲလီၤအါတလၢလၢပှၤကညီသ့ၣ်တဖၣ်န့ၣ် သူမုာ်သူပျီၣ်သးလီၤန့ၣ် ဟးဂူာ်ဟးဂီၤဝဲဒၣ်မံဝဲဒၣ်လၢကျဲပိာ်ကျဲပာ် တၢ်ဒိၣ်တၢ်ထၢ ဆဲးတနီၤအီတနီၤအဖီခိၣ်န့ၣ်ဒီး ခဲက့ Donald Trump န့ၣ် လၢတၢ်ဂ့ၢ်ဖိတခိၣ်န့ၣ် အဝဲဟ့ၣ်ဝဲဒၣ် reason လၢမၤထီၣ်ဝဲဒၣ်ထံကီၢ်သၢဘ့ၣ်လၢအမ့ၢ်ဝဲဒၣ် Mexico, Canada ဒီးတရူး လၢအမ့ၢ်ဝဲဒၣ်ထံကီၢ်သၢဘ့ၣ်လၢဟဲကၠီးနုာ်ဝဲဒၣ် fentanyl တဲဝဲဒၣ်ကန့ၣ်မ့ၢ်နီၤ သနာ်က့ဒီး သ့ၣ်ညါလၢၤဘၣ် အဝဲအံၤလၢတၢ်မၤအသးတခါနီၤ DOGE ဒုးလွဲၤလံ မ့မ့ၢ်လၢ tariff တၢ်ဒုးဒုးကစဲးလဲၤဒံးအသးန့ၣ်လီၤ. Donald Trump ဒုးခဲကဲအံၤဒုး ပှၤဟ့ၣ်အတၢ်ခွဲးလဲၤဝဲဒၣ်သ့ဒီးကစဲးလဲၤဝဲဒၣ်န့ၣ်လီၤ. အဃိန့ၣ် ပကကွၢ် ဒီးလၢမုၢ်ထီၣ်လၢ EU သ့ၣ်ညါဘၣ်နီၢ်ကီၢ်ဒုး လၢအဝဲတၢ်ဒုးတၢ်ယၤကစီၣ်နာ်က့ ယကွၢ်အိၣ်က့ၤခဲကဲအံၤ လၢ Russia ဒီး Ukraine အတၢ်ဒုးနာ်က့မ့ၢ်နီၤ အဝဲ Ukraine မၤဟးဂီၤဝဲဒၣ် Russia အ destroy မ့ၢ်နီၤ အတၢ်စုတၢ်ဝဲၤအလီၢ် ခံကပၤလၢာ်လီၤ ဒုးထီၣ်န့ၢ်လိာ်သးတၢ်လီၢ်အါထီၣ်အါထီၣ်မ့ၢ်နီၤ. ပကတဲမၤစၢၤဝဲဒၣ်ပှဲၤပှဲၤ ဘၣ်ဃးလၢတၢ်ကစီၣ်တဘိအံၤမ့ၢ်နီၤ ယတဟဲတဲတၢ်ဒုးတၢ်ယၤဘၣ်တဟါညါအံၤ မ့ၢ်ယကတဲထီၣ်ခဲမုၢ်ဆ့ၣ်ကလီၤတဟါညါ ယကတဲတၢ်ကစီၣ်တဘိ ယကဘၣ်ဟးအဃိသတးန့ၣ် EU မၢဝဲဒၣ် အနီၢ်ကီၢ်န့ၣ် Macron ကတိၤလီၤတၢ်လၢအဝဲဒၣ် Shangri-La Dialogue တၢ်အိၣ်ဖှိၣ်န့ၣ်အိၣ်က့ၤ ဆီၣ်သနံးဝဲဒၣ်တရူးလၢ အမၢဝဲဒၣ် North အမၢဝဲဒၣ်တရူးန့ၣ် ဆီၣ်သနံးဝဲဒၣ် North Korea လၢ ကပၣ်ဃုာ်ပၣ်ဂီၢ်ဒီးပတုာ်ဝဲဒၣ်ဘၣ်ဃးလၢတၢ်မၤစၢၤဝဲဒၣ် Russia သ့ၣ်တဖၣ်န့ၣ် ခဲခဲအံၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲအသီတခါလံလၢ North Korea န့ၣ် တၢ်ထံၣ်န့ၢ်ဝဲဒၣ်လၢတီထီၣ်ဒီးမနုၤမတၤလၢသ့ၣ်ညါဝဲလၢကဘီပူၤန့ၣ် ကလဲၤဆှၢန့ၢ်ဝဲဒၣ် Russia လၢအသိးညါဆှၢန့ၢ်ပှၤဂၤလၢတအိၣ်ဘၣ်. အဝဲပမ့ၢ်တဲကလဲၤဒီးဝဲလၢတၢ်ဒုးတၢ်ယၤ အဃိဒီးလၢတၢ်အိၣ်ဖှိၣ်အပူၤအန့ၣ်ဟီဒ်န့ၣ် EU န့ၣ်န့ၣ် ဆီၣ်သနံးဝဲဒၣ်တရူးန့ၣ်လၢမ့ၢ်က break ဝဲဒၣ် North Korea န့ၣ် တၢ်ဟူးတၢ်ဂဲၤလၢပၣ်ဃုာ်ပၣ်ဂီၢ်ဝဲဒၣ်လၢ Russia ဒီး Ukraine တၢ်ဒုးစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲးလၢဒိကနၣ်တၢ် တၢ်ဘျုးဒိၣ်မးလၢ comment မ့ၢ်နီၤ.